ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤညါအံၤန့ၣ်နီၤ ယကဖးဒုးသ့ၣ်ညါသုနီၤ ဘၣ်ဃးလၢ သုးက့ဃုတကပၤနီၤ လၢ အောင်ဇေယျ နီၤ အတၢ်ဒုး အတၢ်ရဲၣ်တၢ်ကျဲၤနီၤ ဒီးဒုၣ်ဒါတၢ်ဟူးတၢ်ဂဲၤ အကျိၤအကျဲဒ်လဲၣ်အဂ့ၢ်န့ၣ်လီၤ. ဒီးပထံၣ်ဝဲဒၣ်လၢတၢ်ကစီၣ်ပူၤကွဲးဖျါဝဲအသိးမ့ၢ်နီၤ ဒီးပကဖးဖျါပၠးသုခဲသးဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲဝဲတၢ်အိၣ်သးတကီၢ်ခါလၢ ကီၢ်သူလ့ၤပူၤ လၢပယီၤသုးဟူးဂဲၤမ့ၢ်ဂ့ၤနီၤ လၢပပှၤကလုာ်တဖၣ် ဟူးဂဲၤဒီးဟံးပလီၢ်ဝဲဒၣ် ပတၢ်ပၢၢ်ဆၢ ကမျၢၢ်ဖိသ့ၣ်တဖၣ်ဒ်လဲၣ်အဂ့ၢ်န့ၣ်လီၤ. တၢ်ကစီၣ်နီၤ လၢတၢ်ကွဲးအီၤန့ၣ်မ့ၢ်ဝဲဒၣ် လီၢ်ကဝီၤကမျၢၢ်တဖၣ် ကပလီၢ်အသးလၢ အောင်ဇေယျသုးကျိၤ ဘျၢလီၤဝဲဒၣ်မ့ၣ်ပိၢ်တဖၣ်အဂီၢ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ဟံးပလီၢ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ဒီးတၢ်တခါဒုး ဆိကမိၣ်လၢယဖးဒီး ပှၤအါဂၤဒုးကနၢ်ပၢၢ်ဝဲလီၤမ့ၢ်နီၤ ဘၣ်ဃးလၢလီၢ်ကဝီၤကမျၢၢ်တဖၣ်ဒီးကပလီၢ်သး လၢ အောင်ဇေယျသုးကျိၤသ့ၣ်တဖၣ်မ့ၢ်နီၤ လၢဟဲဒိးလီၤဝဲဒၣ်မ့ၣ်ပိၢ်နီၤ အဃိန့ၣ်နီၤ လၢ KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ်န့ၣ် အဝဲသ့ၣ်ဟံးပလီၢ်ဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လီၤ. ဒီးပထံၣ်ဝဲဒၣ်လၢတၢ်ကွဲး လၢစဲးလဲၤအသးန့ၣ်မ့ၢ်ဝဲဒၣ်နီၤ ပယီၤသုးကီၣ်ကး အောင်ဇေယျသုးကျိၤဒ်သိး ကက့ၤဒိၣ်စိက့ၤဝဲဖဲ ကီးတရံးရၤမတံ အ့စကျဲမုၢ်အဂီၢ် အသုးကျိၤဟူးဂဲၤဝဲ တၢ်လီၢ်ကိးတီၤဒဲး ဘျၢလီၤဝဲဒၣ်မ့ၣ်ပိၢ်တဖၣ်အဃိ လီၢ်ကဝီၤကမျၢၢ်တဖၣ် ကပလီၢ်အသးလၢမ့ၣ်ပိၢ်အဂီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ဟံးပလီၢ်ဃာ်ဝဲဒၣ်န့ၣ်လီၤ. ကဲသးဒီးတၢ်ကွဲးတခါအံၤအပၢ်စၢ်န့ၣ် ပသ့ၣ်ညါဝဲဒၣ်လၢ ပယီၤသုးကီၣ်ကးသ့ၣ်တဖၣ်ဒုးန့ၣ် ကဲသးဒီးကဟဲက့ၤဒိၣ်စိက့ၤဝဲဒၣ်လၢ ပတဲလၢကီးတရံးမ့ၢ်ဂ့ၤနီၤ ရၤမတံသ့ၣ်တဖၣ် ဒီးအ့စကျဲမုၢ်ခိၣ်သ့ၣ်တဖၣ်န့ၣ် ခဲန့ၣ် အဝဲသ့ၣ်ဟူးဂဲၤဝဲနီၤ ဟူးဂဲၤဝဲကိးနံၤဒဲးလီၤ. တၢ်ဒုးဒုးဆူၣ်ဝဲဒၣ်ကိးနံၤဒဲးလီၤလၢ KNLA လၢ Cobra ဒီးသုးပာ်ဖှိၣ်သ့ၣ်တဖၣ်မ့ၢ်နီၤ တၢ်ဒုးဒုးအိၣ်ကိးနံၤဒဲးလီၤ. တကးဒံးဘၣ်န့ၣ် အဝဲသ့ၣ်သူဝဲ drone နီၤ drone နကဲမးမ့ၢ်တအိၣ်ဘၣ်န့ၣ် ကဲဝဲတၢ်ကီတၢ်ခဲလၢသုးမုၢ်ဒိၣ်သ့ၣ်တဖၣ်အဂီၢ်နီၤ. အဃိန့ၣ်နီၤ ပထံၣ်ဝဲဒၣ်လၢ သုးမုၢ်ဒိၣ်ဒုးဟဲပာ်ဖှိၣ်ထီၣ်သးဒုးဒီဒူၣ်ဒီထၢညါ ဒီးတကးဒံးဘၣ်နီၤ သုးမုၢ်ဒိၣ်သ့ၣ်တဖၣ်အိၣ်ဒီးတၢ်သိၣ်ကျဲလၢ ကဒုးလီၤပှီၢ်ဝဲဒၣ် အောင်ဇေယျ တခါအံၤတုၤလၢအန့ၢ်မ့ၢ်နီၤ. ပထံၣ်ဝဲဒၣ်လၢ ဟဲပာ်ဖှိၣ်ထီၣ်သးလံအဃိန့ၣ်နီၤ ဆိကမိၣ်လၢတယံာ်ဘၣ်ဒီး အောင်ဇေယျသုးကျိၤဝဲဒီး ကလီၤပှီၢ်တကးဘၣ်န့ၣ် ကညီဖိသ့ၣ်တဖၣ် ဒီးကညီသုးမုၢ်ဒိၣ်သ့ၣ်တဖၣ် ကက့ၤအိၣ်ဘၣ်လၢအလီၢ်နီၤ သုးမုၢ်ဒိၣ်သ့ၣ်တဖၣ်ဒီး ကပၢနုာ်ဝဲဒၣ်တၢ်လီၢ်လၢအမ့ၢ်ဝဲဒၣ်ကီးတရံးမ့ၢ်ဂ့ၤ ရၤမတံမ့ၢ်ဂ့ၤဒီး ကျဲမုၢ်ဒီတပူၤအဂီၢ်န့ၣ် ဝဲဒၣ်ပသ့ၣ်ညါဘၣ်ဒ်န့ၣ်နီၤ ပယီၤသုးသ့ၣ်တဖၣ်ဒီးဟဲထီၣ်ဝဲဒီး ကသးသုသ့ၣ်ညါအသိးလီၤ. ဟဲထီၣ်တကးဘၣ်န့ၣ် ဟဲဆီလီၤဝဲဒၣ်မ့ၣ်ပိၢ်နီၤ ဒီဒူၣ်ဒီထၢအဂီၢ်န့ၣ်နီၤ မ့ၢ်ဒၣ်တၢ်ဟံးပလီၢ်ဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးကတီၢ်အံၤနီၤ ကီးတရံးဝ့ၢ်ချၢဒီး အ့စကျဲမုၢ်သီတၢ်လီၢ်တဖၣ် တၢ်ဒုးဆူၣ်ဝဲကိးမုၢ်နံၤဒဲးဒီး ပယီၤသုးကီၣ်ကးလၢအဟဲထီၣ်ဒုးတၢ်တဖၣ် ဘၣ်ဒိဘၣ်ထံးသံကွံာ်ဝဲအါမးဒီး တနီၤလၢပာ်လီၤတၢ်စုကဝဲၤဟဲပာ်ဖှိၣ်အသးဒီးတၢ်ပၢၢ်ဆၢသုးတဖၣ်အဃိ သုးကျိၤဘၣ်သုးက့ၤအလီၢ်ခံန့ၣ်လီၤ. ဒီးပသ့ၣ်ညါဝဲဒၣ်နီၤလၢဆၢကတီၢ်ခဲအံၤန့ၣ် လၢကီးတရံးနီၤ အဝ့ၢ်ချၢနီၤ လၢအ့စကျဲမုၢ်သီတကပၤန့ၣ်နီၤ အဝဲဒၣ်ပယီၤသုးကီၣ်ကးသ့ၣ်တဖၣ်ဟဲထီၣ်ဝဲဒၣ်နီၤ ဘၣ်ဒိဘၣ်ထံးဝဲဒၣ်အိၣ်ဒီဒူၣ်ဒီထၢညါနီၤ ဒီးတၢ်သံတၢ်ပှၢ်အိၣ်ဒီဒူၣ်ညါဒီး မ့ၢ်တဲန့ၣ်လၢအသုးရ့ၣ်ခိၣ်ဒၣ်လဲာ်န့ၣ် အတၢ်သံတၢ်ပှၢ်အိၣ်စ့ၢ်ကီးလီၤမ့ၢ်နီၤ. တနီၤနီၤန့ၣ်နီၤ ခီဖျိလၢတၢ်ဒုးဆူၣ်အဃိန့ၣ် ဒီးဟဲဟ့ၣ်လီၤအသးနီၤ ဟဲပာ်လီၤတၢ်စုကဝဲၤလၢ KNLA အစုပူၤအိၣ် တနီၤနီၤန့ၣ် လီၤဒိလီၤဘဲသ့ၣ်တဖၣ်နီၤ လီၤတအိၣ်ဆူၣ်အိၣ်တချ့ဘၣ်သ့ၣ်တဖၣ် ဟဲလီၤဟ့ၣ်လီၤအသးလၢ Cobra စုပူၤမ့ၢ်ဂ့ၤနီၤ လၢ KNLA ပကတဲဘူးကတၢၢ်နီၤ လၢ KNLA သ့ၣ်တဖၣ်အစုပူၤ ဒီဒူၣ်ဒီထၢလံမ့ၢ်နီၤ. အဃိန့ၣ်န့ၣ်နီၤ တၢ်လၢပကြၢးဆိကမိၣ်န့ၣ်နီၤ ပပှၤကလုာ်သ့ၣ်တဖၣ် ကထူၣ်ဖျဲးထီၣ်လၢကုၢ်အလီၢ်န့ၣ်နီၤ ကညီဖိကရၢမၤတၢ်မနုၤသ့ၣ်တဖၣ်လဲၣ်နီၤ ကညီဖိကဆိကမိၣ်နီၤ ကညီဖိ ကသူၣ်ထီၣ်က့ၤအတၢ်အိၣ်မူဒ်လဲၣ်အရ့န့ၣ် အိၣ်တ့ၢ်လၢကညီဖိသ့ၣ်တဖၣ်အစုပူၤလီၤ. ဒ်သိးဒီးပကန့ၢ်ပထံပကီၢ်ချ့ချ့အဂီၢ် ကညီဖိ ကရၢမၤတၢ်မနုၤလဲၣ်န့ၣ် တနံၤအံၤဒုးကတဲပာ်စၢၤပှဲၤလီၤမ့ၢ်နီၤ တဘျီဒိၣ်.